ယဒိးန့ၢ်ဒီးယ phone ဘၣ်. တၢ်မ့ၢ်ဒီးတၢ်ဖိမုၣ်ကယထွါက့ၤနၤန့ၣ် ကလီၤပာ်လီၤလၢကလၢနီၤ, အပာ်လီၤအဃိဝဲဘၣ် ဟဲပာ်ဟဲ, ယိၤတ့ၢ်လၢတၢ်ဖျါအံၤနီၤ, မၤမ့ၢ်ယုၢ်မၤမၤပူၤဝဲဘၣ်, ယိၤတ့ၢ်လၢတၢ်ဖျါအံၤနီၤ, ဒီးနဆဲးန့ၢ်ပှၤခဲမုၢ်နီၤ, ပနဆဲးန့ၢ်ပှၤလၢပခိၣ်ထံဘၣ်ဖးကဒီးပခီၣ်မ့ၣ်, နဒိ video န့ၣ်, အီ အဝဲ ပကကးနတကးနၤ ပကကးအီၤလၢန့ၣ်ဧါ, ပတဲလွံၢ်တုၤလီၤမး, တတုၤ ခံတုၤ သၢတုၤ လွံၢ်တုၤ ယဲၢ်တုၤ, ပလၢမုၢ်န့ၢ်အီၤတုၤဒံးမး, အဝံညါကျီညါလဲၤလဲၤ, ခညါအိၣ်ဒံးဒီဒူၣ်, မ့ၢ်တ့ၢ်အီၤနကါန့ၣ်, ဒိၣ်န့ၢ်ဂီၢ်ယတၢ်ဝဲ, သးဆၢန့ၢ်ဂီၢ်ယမိၢ်, တၢ်လၢတၢ်ကွၢ်န့ၣ်နီၤ, ပှၤဒိၣ်န့ၢ်ယဖိနီၤ, မ့ၢ်ဘၣ်ခီတဂၤ နဘၣ်ကၢ်န့ၣ် ကၢ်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 အီၤတုၤဒီး, အအိၣ်ဒီးဖးဒိၣ်ဘၣ်, မ့ၢ်ဘၣ်, ကၢ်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 မး ဝံမး, ဘၣ်အီၣ်တၢ်ခီခီမး,